နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ Thairath Online အတၢ်ကစီၣ်တခါ အဝဲကွဲးလီၤတၢ်ကစီၣ်ခိၣ်တီ တဲဝဲဒၣ်လၢ นำร่างสองกำลังพล วีรบุรุษเนิน 350 ตรวจชันสูตรก่อนทำพิธีส่งกลับภูมิลำเนาพรุ่งนี้ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢ ယိၤသုးလၢအသံတ့ၢ်ဝဲဒၣ်လၢတၢ်လီၢ်ပကိးလၢ เนิน 350 ခံဂၤန့ၣ် ဘၣ်တၢ်ဟဲက့ၤလီၤကၠီၤကဒါက့ၤအကၠိၣ်လံ တဲဝဲဒၣ်. အဃိသတးဒီးန့ၣ်ဒီး တချုးလၢတၢ်က့ၤကၠီၤက့ၤဆှၢန့ၢ်ဒံးအမိၢ်အပၢ်အဘူးအတံၢ်ဒံးဘၣ်န့ၣ် ကဘၣ်တၢ်မၤကွၢ်ကယၢကယဲၢ်ဆိပာ်စၢၤဝဲဒၣ်လၢတၢ်ဆါဟံၣ်ဝံၤမး ကက့ၤဆှၢန့ၢ်ကဒါက့ၤအမိၢ်အပၢ်လၢဂီၤတနံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ သံတ့ၢ်ဖဲန့ၣ်န့ၣ် ကအိၣ်ခံသီသၢသီညါ Cambodia တအဲၣ်ပှၤလဲၤဟံးက့ၤဘၣ်. အဃိသတးဒီးန့ၣ်ဒီး တၢ်ပာ်သူၣ်ပာ်သးဒုးနအီၣ်ဘၣ်လီၤ. မ့မ့ၢ်လၢ Cambodia ဃီန့ၣ် မ့ၢ်သံန့ၣ် ယိၤကရီက့ၤဟ့ၣ်က့ၤဒၣ်တဟံးဝဲဒၣ်ဘၣ်, တဟံးဝဲဒၣ်ဘၣ် တဲဝဲဒၣ်တမ့ၢ်သးပှၢ်ဘၣ်. မ့မ့ၢ်လၢယိၤတၢ်ဃီအသံန့ၣ် တဟ့ၣ်က့ၤဝဲဒၣ်ဘၣ်. အိၣ်ခိးဝဲဒၣ်လၢအတကိးမ့ၢ်လဲၤဟံးက့ၤန့ၣ် ကခးသံအါထီၣ်ပှၤကညီဒီး တၢ်ပာ်သူၣ်ပာ်သးန့ၣ်ဒုးနကွၢ်အဆၢဖျါထီၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 20 12 2025 ဖဲမုၢ်နၤခီ 9 နၣ်ရံၣ် 15 မံးနံး ဖဲအပူၤကွံာ်တယံာ်တမီၢ်ဘၣ်အံၤလီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢဘၣ်တၢ်က့ၤဟဲက့ၤကၠီၤကဒါက့ၤ သုးလၢအဟ့ၣ်လီၤကွံာ်အသးသမူလၢ เนิน 350 ခံဂၤအံၤလံ တဲဝဲဒၣ်. ခဲခါအံၤခီန့ၣ်ဒီး ဘၣ်တၢ်က့ၤကၠီၤဆိဝဲဒၣ် အကၠိၣ်န့ၣ် လၢစူရ့ၣ်အတၢ်ဆါဟံၣ် ဝံၤဘျီန့ၣ်ဒီး ကအးလီၤက့ၤ ကက့ၤဟ့ၣ်က့ၤဝဲဒၣ်အဘူးအတံၢ်လၢဂီၤတနံၤ မ့မ့ၢ်လၢကၠၤရၢ လၢအဝဲအိၣ်ဒီးအလီၢ်လၤတဂၤန့ၣ်ဒီး အဝဲဒၣ်အဒူၣ်ဖိထၢဖိန့ၣ် ကရီဟဲ အိၣ်ခိးတူၢ်လိာ်ဝဲဒၣ် အဖိ အဝဲၢ်အဒီပုၢ်ဒီဝဲၢ်အကၠိၣ် လၢအသံတဂၤအံၤ ဒီးသးခုဝဲဒၣ်ဒိၣ်မး တဲဝဲဒၣ်လၢ ပှၤဟဲက့ၤကၠီၤန့ၢ်က့ၤ အဝဲကၠၤရၢတဂၤအံၤ အကၠိၣ်န့ၢ်လံန့ၣ်လီၤ. ဝံၤဘျီန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ပာ်ဖျါထီၣ်ကဒီးဝဲဒၣ်လၢယိၤသုးဟီၣ်ကဝီၤနီၣ်ဂံၢ်ခံ အဝဲပာ်ဖျါထီၣ်ဝဲဒၣ်လၢတၢ်ဟူးတၢ်ဂဲၤ လၢထံဆၢကီၢ်ဆၢ လၢတၢ်ဒုးလီၤဆီဒၣ်တၢ် เนิน 350 တၢ်လီၢ်လၢတၢ်ဒုးဆူၣ်ဖဲတဘျုးသီန့ၣ် ခဲခါအံၤခီန့ၣ်ဒီး တဲဝဲဒၣ်လၢ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤနုာ်လီၤခွဲးသိၣ်ခွဲးပျီကွံာ်ဝဲဒၣ်တၢ်လီၢ်ခဲလၢာ်န့ၣ်သၢတီၤ, အနီၢ်ကီၢ်န့ၣ်ဒုးစးထီၣ်လၢလါထီၣ် 16 သီလံ တဲဝဲဒၣ် တုၤလၢဆၢကတီၢ်နၣ်ရံၣ်ခါအံၤန့ၣ်, အဃိသတးဒီးန့ၣ် တဲဝဲဒၣ်လၢကွဲးဝဲ ผลปฏิบัติขั้นต้นสามารถควบคุมได้สองที่หมาย ခဲခါအံၤခီန့ၣ်ဒီး တဲဝဲလီၢ်ကဝီၤဖဲန့ၣ်န့ၣ်ဒီး control ဝဲဒၣ်န့ၢ် တၢ်လီၢ်ခံတီၤ လၢအမ့ၢ်ဝဲဒၣ် ปราสาทตาควาย ဝံၤဘျီန့ၣ်ဒီး Cambodia တၢ်ပာ်ဖှိၣ်သုးအလီၢ်, ဝံၤဘျီန့ၣ် တဲဝဲဒၣ် และในทันทีที่เข้ากวาดล้างที่หมายสุดท้ายคือเนิน 350 ဖဲအဝဲကလဲၤနုာ်လီၤရှဲပျီကွံာ်ဝဲဒၣ်တၢ်လီၢ်အကတၢၢ်တတီၤ ပကိးလၢ 350 န့ၣ် တၢ်လီၢ်ဝဲန့ၣ်ဒီး Cambodia သုးန့ၣ်ဒီး အိၣ်ခိးဃာ်တၢ်လၢတၢ်ပူၤတၢ်တ့ၤလၢလၢကဆူးန့ၣ် ခိးခးကၠိဝဲဒၣ်တၢ်ဆူၣ်ဆူၣ်လီၤ တဲဝဲဒၣ်. အဃိသတးဒီးန့ၣ်ဒီး ဖဲန့ၣ်န့ၣ် จนทำให้จ่าสิบเอกสำเริง คลังประโคน และพลทหาร ภานุวัฒน์ เสาสา ซึ่งเป็นหน่วย တဲဝဲဒၣ် အဝဲယၢၤထီၣ်က့ၤတၢ်လီၢ်လၢအပူၤကွံာ်, တၢ်ဆၢကတီၢ်လၢအပူၤကွံာ် ဖဲန့ၣ်အခါန့ၣ်ဒီး တဲဝဲဒၣ်တၢ်လီၢ်န့ၣ်အိၣ်သၢတီၤ, ယိၤသုးန့ၣ် ထီၣ်စ့ကွံာ်ဒၣ်တတီၤဝံၤတတီၤ တတီၤဝံၤတတီၤဒီးအကတၢၢ်တတီၤန့ၣ် เนิน 350 ဖဲန့ၣ်န့ၣ်ဒီး ဘၣ်တၢ်ခိးခးသုးဝဲသ့ၣ်တဖၣ်ဆူၣ်ဆူၣ် လၢ Cambodia သုး အဃိသတးဒီးန့ၣ် ယိၤသုးခံဂၤ จ่าสิบเอกสำเริง တဂၤ ဒီးพลทหาร ภานุวัฒน์ เสาสา တဂၤ ဘၣ်ဟ့ၣ်လီၤကွံာ်ဝဲဒၣ် အသးသမူ လၢတၢ်လီၢ် เนิน 350 န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ် ဖဲန့ၣ်ဝံၤအလီၢ်ခံန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဂုာ်ကျဲးစၢးတပှၢ်ပှၢ် လၢတၢ်လီၤဘှံးလီၤတီၤတအိၣ်ဘၣ်, ဂုာ်ကျဲးစၢးလဲၤမၤန့ၢ်က့ၤဝဲဒၣ် သုးခံဂၤလၢအကၠိၣ်အိၣ်တ့ၢ်က့ၤဝဲဒၣ်လၢတၢ်ဖီခိၣ်န့ၣ်, အဃိသတးဒီးဖဲတၢ်တနံၤညါအံၤ လါထီၣ်အသီ 20, 12, 2025 န့ၣ်ဒီး တုၤမ့ၢ်လၢယိၤသုးသ့ၣ်တဖၣ် လဲၤနုာ်လီၤ control ဝဲဒၣ်သၢ ယဲၢ်ဝးအတၢ်လီၢ်န့ၣ်ဘျီန့ၣ် ဟဲက့ၤကၠီၤကဒါက့ၤဝဲ ပှၤသုးဖိခံဂၤအံၤ အကၠိၣ်ဟးထီၣ်က့ၤဝဲဒၣ်လၢတၢ်ဒုးပျီ ဖဲတနံၤညါအံၤ မုၢ်ဆါခီ 12 နၣ်ရံၣ်န့ၣ်လီၤ. အဃိန့ၣ်ဒီးကွဲးကဒီးဝဲဒၣ် ဖဲမုၢ်ဃ့ၢ်လီၤ 3 နၣ်ရံၣ် 15 မံးနံး လၢစူရ့ၣ်အတၢ်ဆါဟံၣ်န့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ် လဲၤကၠီၤဝဲဒၣ် ပှၤသုးဖိခံဂၤအံၤန့ၣ် အကၠိၣ် လၢ จ่าสิบเอกสำเริง คลังประโคน တဂၤ, ဒီး พลทหาร ภานุวัฒน์ เสาสา တဂၤ, လၢအမ့ၢ်ဝဲဒၣ်သုးအထံးန့ၣ် ကိးဝဲဒၣ် กองพันทหารราบที่ 3 กรมทหารราบที่ 23 လဲၤစိာ်ဝဲဒၣ်တၢ်ခံဂၤအံၤန့ၣ် အကၠိၣ်လၢတၢ်ဆါဟံၣ်, ဝံၤဘျီန့ၣ်ဒီး တဲဝဲဒၣ်လၢ มาชันสูตรพร้อมตกแต่งบาดแผล ก่อนนำกลับไปไว้ที่โรงพยาบาลค่ายวีรวัฒน์โยธิน ဝံၤဘျီန့ၣ်ဒီး တဲဝဲဒၣ်လၢ လဲၤပာ်ဆိဝဲဒၣ်လၢတၢ်ဆါဟံၣ်ဝံၤဘျီန့ၣ် က ဒ်သိးယတဲန့ၣ်လီၤ ကမၤဂ့ၤမၤဝါထီၣ်က့ၤဝဲဒၣ်အကၠိၣ် ဝံၤမးန့ၣ်ဒီး ကအးလီၤက့ၤဝဲဒၣ်လၢအဘူးအတံၢ်သ့ၣ်တဖၣ်အစုပူၤ, မ့မ့ၢ်လၢအဝဲ จ่าสิบเอก สำเริง တဂၤန့ၣ်ဒီး အဒူၣ်ဖိထၢဖိသ့ၣ်ညါဝဲဒၣ်လၢ ဘၣ်တၢ်ဟဲကၠီၤအကၠိၣ်န့ၢ်လံဘျီန့ၣ်ဒီး အသုဝဲသ့ၣ်တဖၣ်န့ၣ် ကရီလဲၤဝဲဒၣ် လၢ สุรินทร์ အနီၢ်ကီၢ်န့ၣ်ဒီး အသုဝဲအိၣ်လၢ บุรีรัมย์ အိၣ်လၢ บุรีรัมย์ ဒီး ကရီလဲၤဝဲဒၣ်လၢ สุรินทร์ လီၤဆီဒၣ်တၢ် จ่าสิบเอก สำเริง အမါ အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ် บนบานไว้ว่า ขอให้เจอศพและนำออกมาให้ได้ ซึ่งก็สำเร็จ ตนดีใจมากที่ได้ร่างสามีออกมา အဝဲလဲၤ ဘါကညးဝဲဒၣ်လၢ တၢ်ထံတၢ်တီနီၤ တဲဝဲဒၣ်မၤစၢၤကွၢ်နီၤ ဒ်သိးဒီး သးဝးအကၠိၣ်န့ၣ်ဒီး ကဘၣ်တၢ်ထုးထီၣ်ဒီးဟဲက့ၤကၠီၤဝဲ တုၤလၢအန့ၢ်တစုအဃိသတးဒီးတနံၤအံၤ တဲဝဲဒၣ်လၢ သးသးခုဒိၣ်မးနီၤ လၢသးဝးအကၠိၣ်န့ၣ် ဟးထီၣ်ဘၣ်ကွံာ်ဝဲဒၣ်လၢတၢ်ဒုးပျီဟဲက့ၤတုၤဝဲဒၣ်လံ တဲဝဲ. ဝံၤဘျီန့ၣ်ဒီး ဖဲတၢ်တနံၤညါအံၤ မုၢ်ဟါလီၤ 6 နၣ်ရံၣ်အမံးနံး 30 လၢတၢ်ဆါဟံၣ်တဖျၢၣ်ကိးဝဲဒၣ် โรงพยาบาลค่ายวีรวัฒน์โยธิน มารับร่างจ่าสิบเอกสำเริง คลังประโคน ไปเก็บไว้ ဖဲန့ၣ်န့ၣ်ဒီး တၢ်ဆါဟံၣ်တဖျၢၣ်အံၤ အဝဲဟံးန့ၢ်ဝဲဒၣ် ပှၤသုးဖိခံဂၤ အကၠိၣ်နီၤ က့ၤပာ်ဃာ်ဆိကဒီးဝဲဒၣ်ဖဲတၢ်လီၢ်ဝဲအံၤ လၢဂီၤတနံၤဘၣ်န့ၣ်ဒီး တဲဝဲဒၣ်လၢကဘၣ်တၢ်မၤဝဲဒၣ်တၢ်အးလီၤက့ၤပှၤသုးဖိအကၠိၣ် တၢ်ရဲၣ်တၢ်ကျဲၤနီၤ ကဟ့ၣ်လီၤက့ၤဝဲဒၣ်ဆူ အဝဲအဒူၣ်ဖိထၢဖိသ့ၣ်တဖၣ် ဒ်သိးဒီးကက့ၤမၤဘူၣ်က့ၤမၤဘါက့ၤဝဲဒၣ် လၢတဂၤလၢတၢ်စူၢ်တၢ်နာ်လၢအဒၢးအလီၢ်န့ၣ်လီၤ. ဝံၤဘျီန့ၣ်အကတၢၢ်န့ၣ်ဒီး တဲဝဲဒၣ်လၢကီၢ်ခိၣ် อนุทิน ชาญวีรกูล သနာ်က့ အဝဲကဘၣ်လဲၤစ့ၢ်ကီးဝဲ ကဘၣ်ကဲဝဲဒၣ် ပှၤပၢၤလီၢ်ဆ့ၣ်နီၤ လၢတၢ်မၤတၢ်ရဲၣ်တၢ်ကျဲၤတၢ်အးလီၤက့ၤပှၤသုးဖိအကၠိၣ် လၢတၢ်တဘျီညါအံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်လီၢ်တတီၤန့ၣ် မ့ၢ်တၢ်လီၢ်လၢအကီခဲဒိၣ်ဒိၣ်မုၢ်မုၢ်လီၤ. သုးလၢအသံသ့ၣ်တဖၣ်န့ၣ်ဒီး ပှၤလဲၤဟံးက့ၤတန့ၢ်ဘၣ် ဒ်သိးဒီးယတဲန့ၣ် Cambodia ခိးခးတၢ်လဲၤလိာ်လီၤ. ကဲထီၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ် လၢယိၤသုးလၢဘၣ်လဲၤ ဟံးထီၣ်ဖီၣ်ထီၣ်က့ၤမူဒါတခါန့ၣ် အဃိဒီးတနံၤညါဒုး လၢပှဲၤလံ ကဲထီၣ်ပာ်ထီၣ်လံ ပှၤရှဲက့ၤတၢ်လီၢ်သ့ၣ်တဖၣ်န့ၣ်န့ၢ်လံ. အဃိသတးဒီးန့ၣ်ဒီး ကဲထီၣ်က့ၤဝဲဒၣ်တၢ် လီၤခုၣ်လီၤကဘၣ်လၢဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢယိၤသုးအကၠိၣ်လၢအိၣ်ကတၢ်ထီ လၢသၢယဲၢ်ဝးအတၢ်လီၢ်န့ၣ် ဘၣ်တၢ်ဟဲက့ၤကၠီၤဝဲဒၣ်န့ၢ်လံန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.